ဟါလၢအဂ့ၤ ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် တနံၤညါန့ၣ်ဒီး ပထံၣ်လိာ်သးဒီး အဝဲဒၣ်သုးက့သၢ ပှၤဘၣ်မူဘၣ်ဒါ ဝံသးစူၤ နပာ်ဖျါထီၣ်နမံၤသ့စ့ၢ်ကီး, မ့ၢ်ကိးဖျါထီၣ်တကဲးဖိနီၤ. ယမံၤန့ၣ် ပှၤကိးလၢစီၤနဲၣ်ထူဘၠဲ, ဒီးယမူယဒါန့ၣ် မ့ၢ်ဒၣ်ချၢၣ်ထူကီၢ်ရ့ၣ် နဲၣ်ရွဲၣ်တဃ့မ့ၢ်နီၤ. အဝဲန့ၣ်ဒီး လီၤတံၢ်လီၤဆဲးလီၤ ဘၣ်မနုၤအဃိသတးလဲၣ်နီၤ, တၢ်လၢ အဝဲဒၣ်လံာ်ဒၢတဘျီဘျီန့ၣ် ပှၤလၢအမၤစၢၤတၢ်န့ၣ် ဆၢမုၢ်လၢ်ဝဲဒၣ် ကတုၤဝဲဒၣ်လၢပှၤဘၣ်မူဘၣ်ဒါသ့ၣ်တဖၣ်အစုပူၤလိၤလိၤ, အဃိသတးဒီးန့ၣ်ဒီး အဝဲဒၣ်တနံၤညါအံၤ နၤလၢယၤပထံၣ်လိာ်သးန့ၣ်ဒီး လံာ်ဒၢအနီၢ်ကီၢ်န့ၣ် တနံၤညါယဟဲကၠီၤခံဖျၢၣ်လီၤ. မ့မ့ၢ်လၢအံၤသၢဖျၢၣ်ဃီန့ၣ်ဒီး အဝဲဒၣ်ကၠီအူကွဲးန့ၣ် ဟဲကၠီၤဝဲဒၣ်လၢညါတဘျီ, အဝဲဒၣ်ဒိပျးဝဲဒၣ်လံ, အဃိသတးဒီးဖဲန့ၣ်အခါန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ် ကညီဘျၢထံတၢ်ရ့လိာ်မုာ်လိာ်တၢ်အိၣ်ဖှိၣ်နီၤ, အိၣ်ဝဲဒၣ်လၢ Oakland, California, ဒီးတၢ်တခါအံၤ နီၢ်ကီၢ်ကၠီအူကွဲးဟဲဟ့ၣ်လီၤဝဲဒၣ်လံနီၤ, မၤစၢၤဝဲဒၣ် 10500 မၢသုးက့သၢ တၢ်အီၣ်တၢ်အီကသံၣ်သီပှ့ၤတဲဝဲဒၣ်နီၤ. ဆူမဲာ်ညါတဖျၢၣ်ဒီးန့ၣ်ဒီး အဝဲဒၣ်န့ၢ်မူဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤနီၤ, မၤစၢၤသုးက့သၢတၢ်လိၣ်သ့ၣ်တဖၣ် 10000 ဘးနီၤ. ဆူမဲာ်ညါတဖျၢၣ်ကဒီးန့ၣ်ဒီး သရၣ်ဒိၣ်ဃ့ၢ်ထူဒီးပှၤဟံၣ်ဖိနီၤ, အိၣ်ဝဲဒၣ်လၢ Lincoln, Nebraska ကီၢ်အမဲရကၤနီၤ, မၤစၢၤဝဲဒၣ်သုးက့သၢသုးရ့ၣ်နွံကသံၣ်ပှ့ၤ 10500 မၢတဲဝဲဒၣ်နီၤ. မ့မ့ၢ်လၢတနံၤညါဃီန့ၣ်ဒီး ယဟဲကၠီၤဝဲဒၣ်လံာ်ဒၢခံဖျၢၣ်စ့ၢ်ကီးနီၤ, လံာ်ဒၢခံဖျၢၣ်န့ၣ်နီၤ တိခိၣ်တဖျၢၣ်န့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢ ကညီဘျၢထံခရံာ်ဖိစမိရနၤတၢ်အိၣ်ဖှိၣ်နီၤ, အဝဲအိၣ်ဝဲဒၣ်တၢ်လီၢ်န့ၣ်လၢ Milwaukee, Wisconsin ကီၢ်အမဲရကၤနီၤ, အဝဲဒၣ်မၤစၢၤဝဲဒၣ်ပှၤဃ့ၢ်တၢ်ဒုး ပှၤဘၣ်ကီဘၣ်ခဲလၢသုးက့သၢသ့ၣ်တဖၣ်န့ၣ် 40500 မၢနီၤ, အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. လံာ်ဒၢတဖျၢၣ်န့ၣ်ဒီး အကစၢ်န့ၣ်ဒုး လိၣ်ဘၣ်ဝဲဒၣ်လၢပကပာ်ဖျါထီၣ်ညီ တဲဝဲဒၣ်, ဘၣ်မနုၤဒ်လဲၣ်န့ၣ် တဲဝဲသးမၤသကိးတၢ်ဒီးပှၤကညီဂၤဧါ တဲဝဲဒၣ်ကန့ၣ်မး, အဃိသတးတနံၤညါဒုး သုးလံာ်ဒၢတဖျၢၣ်ဒုးဟဲတုၤလံနီၤ လၢပှၤဘၣ်မူဘၣ်ဒါသ့ၣ်တဖၣ် အစုပူၤန့ၣ်လီၤ. ဒီးအကတၢၢ်တဖျၢၣ်န့ၣ်နီၤ ပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢကစ့ၣ်ထူနီၤ, အဝဲအိၣ်လၢ Austin လၢ Texas ကီၢ်အမဲရကၤနီၤ, မၤစၢၤဝဲဒၣ်သုးက့သၢသုးတၢ်လိၣ်သ့ၣ်တဖၣ် 16000 မၢန့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် လံာ်ဒၢသ့ၣ်တဖၣ်လၢပဟဲဟ့ၣ်လီၤ အဝဲဒၣ်ပနဲၣ်ရွဲၣ်တဃဲၤမ့ၢ်ကီးနီၤ တဲ အဝဲဒၣ်သုးက့သၢနီၤ ပှၤဘၣ်မူဘၣ်ဒါခိၣ်ဖးဒိၣ်တဂၤန့ၣ်လီၤ. အဃိသတးဒီးန့ၣ်ဒီး ပစံးဘျုးစံးဖှိၣ်ဘၣ်က့ၤသုနီၤ လၢသုတၢ်အဲၣ်ဘၣ်သုပှၤကလုာ်နီၤ, သုမၤစၢၤဝဲဒၣ်ပသုးက့သၢ အတၢ်လိၣ်သ့ၣ်တဖၣ်ကလုာ်ကလုာ် အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်နီၤ သုကထံၣ်ဘၣ်က့ၤဝဲဒၣ် လံာ်ဒၢလၢသုဟ့ၣ်လီၤသ့ၣ်တဖၣ်န့ၣ် ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်န့ၣ်လီၤ. ဒီးအနီၢ်ကီၢ်န့ၣ် သုးက့သၢတၢ်လိၣ်န့ၣ် ယဆိကမိၣ်သးလၢ အကအိၣ်ဒီဒူၣ်ညါက့ၤ, ခဲခါအံၤဒီးလီၤဂာ်ဘၣ်ယၤလၢပနၢ်ဟူတဲဝဲ ဒုၣ်ဒါသ့ၣ်တဖၣ်ဒုး လဲၤလူၤက့ၤလီၤ လဲၤန့ၢ်တကပၤန့ၣ်, အဃိသတးဒီးန့ၣ်ဒီး ယဆိကမိၣ်သးလၢ အကတိၤစံးဘျုးက့ၤတၢ် ဝံၤဘျီန့ၣ်ဒီး ပာ်ဖျါထီၣ်မ့ၢ်သ့ ပာ်ဖျါထီၣ်သ့နီၤ. ကဲ ဟါလၢအဂ့ၤကိးဂၤဒဲးနီၤ, ယဲယအိၣ်တၢ်ဆၢကတီၢ် ဟါလၢအဂ့ၤဖိ ယကတဲဒုးယအိၣ်တၢ်ဆၢကတီၢ်နီၤ, တုၤသ့ၣ်တၢ်ကမ့ၢ်ဂီၤနီၤ နံၤတနီၤနၤတနီၤလီၤ. ဘၣ်ဆၣ်ဒ်န့ၣ်ဒ်ဒီး ယကတဲဟါလၢအဂ့ၤ ဆၢဂ့ၤဆၢဝါသုတကိးဂၤဒဲးလီၤ. ဒီးညါကထံၣ်လိာ်သးဒီးပသရၣ်ဒဲနံယဲ ဒီးဟဲစိာ်လံာ်ဒၢခံဖျၢၣ်လၢထဲမၤစၢၤပချၢၣ်ထူကီၢ်ရ့ၣ်သုးက့သၢ လၢ အခီၣ်ထံးတဖျၢၣ်န့ၣ် လၢဟဲဒၣ်လၢဘျၢထံခရံာ်ဖိလၢ စမူရနၤ တၢ်အိၣ်ဖှိၣ် အဝဲန့ၣ်န့ၣ်ဒီး ယမၤစၢၤ 45000 အဝဲန့ၣ်လၢ ပှၤဘၣ်ကီဘၣ်ခဲသ့ၣ်တဖၣ်အဂီၢ်, ဒီးခံဖျၢၣ်ဖဲန့ၣ် ဟဲလၢသရၣ်ကစ့ၣ်ထူ အဝဲန့ၣ်န့ၣ် လၢသုးအတၢ်လိၣ်တပၤ ဒီးတိၢ်ဃာ်လၢမ့ၢ် 16000, အဃိန့ၣ်ဒီးပစံးဘျုးက့ၤဒီပုၢ်ဒီဝဲၢ်ဟ့ၣ်မၤစၢၤသ့ၣ်တဖၣ်န့ၣ်လီၤ. ဒီးမ့ၢ်ကွၢ်က့ၤတၢ်ဆီၣ်ထွဲမၤစၢၤဒ်သိးသ့ၣ်တဖၣ်န့ၣ် မ့ၢ်က့ၤတၢ်ဂံၢ်တၢ်ဘါဖးဒိၣ်တခါ လၢပကမၤစၢၤပထံဖိကီၢ်ဖိမ့ၢ်ဂ့ၤ, ပသုးမုၢ်သံၣ်ဘိမ့ၢ်ဂ့ၤ, ပတၢ်ကရၢကရိမ့ၢ်ဂ့ၤမ့ၢ်နီၤ. အဃိသတးန့ၣ်ဒီး ပစံးဘျုးက့ၤ ပှၤလၢဟ့ၣ်မၤစၢၤကိးဒံနီၢ်ဒဲးလီၤ. အဝဲန့ၣ်ကစၢ်ဆိၣ်ဂ့ၤဆိၣ်ဝါသုကိးဂၤဒဲး မ့ၢ်ယတၢ်ဆၢဂ့ၤ, ဒီးစံးဘျုးစံးဖှိၣ်သုလၢ ကီၢ်ရ့ၣ် ချၢၣ်ထူ သုးက့သၢခၢၣ်စးန့ၣ်မ့ၢ်နီၤ, တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ်ခၢၣ်စးနီၤ အတၢ်ကတိၤစံးဘျုးစံးဖှိၣ်န့ၣ်လီၤ. အဃိသတးဒီးန့ၣ်ဒီး အဝဲဒၣ်ပဆၢမုၢ်လၢ်နီၤ လၢတၢ်ဖံးစၢၤမၤစၢၤလၢသုမ့ၢ်အဲၣ်ဘၣ်နီၤ သုးက့သၢသ့ၣ်တဖၣ်ဒီး သုဆှၢဃီၤတၢ်မၤစၢၤသ့နီၤ, ဘၣ်မတၤလဲၣ် ဒ်သိးဒီးယတဲလၢအတိခိၣ်အသိးနီၤ သုးက့သၢန့ၣ်ဒီး သုဝဲသ့ၣ်တဖၣ် အိၣ်ဒီးတၢ်ဟူးတၢ်ဂဲၤစ့ၢ်ကီးအါမးနီၤ, ဘၣ်ဘျီန့ၣ်ဒီး ခီဖျိလၢသုဝဲသ့ၣ်တဖၣ်န့ၣ် အိၣ်လၢတၢ်ကိးပူၤ အဃိသတးဒီးန့ၣ်ဒီး ပတသ့ၣ်ညါတၢ်ဂ့ၢ်တၢ်ကျိၤတၢ်အိၣ်သးလၢန့ၣ်ကိးထံၣ်ကိးမီဒဲးဘၣ်နီၤ, အဃိသတးန့ၣ်ဒီး တဘျီဘျီန့ၣ်ဒီး တၢ်ဂ့ၢ်တၢ်ကျိၤကဲထီၣ်ဃဲဃဲညါလံ ပသ့ၣ်ညါက့ၤလၢတၢ်လီၢ်ခံလီၤနီၤ, အဃိသတးဒီးန့ၣ် ယဆိကမိၣ်လၢတမူတကိးတနီၤနီၤ လၢသုမ့ၢ်အဲၣ်ဘၣ်သုးက့သၢနီၤ သုဆှၢဃီၤတၢ်မၤစၢၤသ့ဝဲဒၣ်န့ၣ်လီၤ. မ့မ့ၢ်လၢတၢ်ဂီၤမူတကုာ်ညါအံၤဒီး ပကမၤကတၢၢ်ကဒီးထဲအံၤလီၤ. တၢ်ဘျုးလီၤ.